2K, Radio 2 Karen. အိၣ်ဆူၣ်ချ့ကိးဂၤ R2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2024 နံၣ် လါယူၤ 21 သီအနံၤ လၢ R2K ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ပှၤလီၢ်ခမံဖိအနီၣ်ဂံၢ်အိၣ်ထီၣ်အကလီ 10 ဘျဲၣ်အဂ့ၢ် KNU ဘိးဘၣ်ရၤလီၤတၢ်ကစီၣ်, ယ့ၣ်ဖၠူၣ်တၢ်ဒုးအပူၤ သုးကီၣ်ကးပှၤသုးဖိ 30 ဂၤသံဝဲအဂ့ၢ် တၢ်ပၢၢ်ဆၢသုးပာ်ဖှိၣ်တဖၣ်တဲဝဲတၢ်ကစီၣ်, သုးကီၣ်ကးမၤဟးဂီၤကွံာ် တၢ်ပတုာ်တၢ်ခးတၢ်အၢၣ်လီၤအဂ့ၢ် သုးမုၢ်ကျၢၢ်သၢဖုတဲဝဲတၢ်ကစီၣ်ဒီး ဝ့ၢ်ဘီကီၢ်တၢ်လီၢ် 40 မျးကယၤအပူၤ မူခိၣ်ကစူၤတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K, Radio 2 Karen. စးထီၣ်လၢ 2021 နံၣ် သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤအတုၤ 2024 နံၣ် လါမ့ၤအတီၢ်ပူၤ KNU ကညီဒီကလုာ်စၢဖှိၣ်ကရၢ တၢ်ပၢဟီၣ်ကဝီၤပူၤ ကမျၢၢ်လၢဘၣ်ပာ်တ့ၢ်ဟံၣ်ဃီ တၢ်အိၣ်တၢ်ဆိးလီၢ် အိၣ်အါထီၣ်ဝဲအကလီ 10 ဘျဲၣ်လံအဂ့ၢ် KNU ဘိးဘၣ်ရၤလီၤဃာ်ဝဲဖဲ လါယူၤ 20 သီအနံၤန့ၣ်လီၤ. ပှၤလီၢ်ခမံဖိအကလီ 10 ဘျဲၣ်အကျါ တၢ်ဟ့ၣ်တၢ်မၤစၢၤန့ၢ်ဒၣ်ထဲဟူကလီဘျဲၣ်ဝံၤ ပှၤလီၢ်ခမံဖိလၢအိၣ်တ့ၢ်ခဲလၢာ်တဖၣ် ကဒိးန့ၢ်ဘၣ်တၢ်မၤစၢၤအဂီၢ်စ့ၢ်ကီး ဂဲၤလိာ်ဝဲအဂ့ၢ်တဲဝဲန့ၣ်လီၤ. ပှၤလီၢ်ခမံဖိအကျါ ကီၢ်ရ့ၣ်ချၢၣ်လွံၢ်ထူၣ်န့ၣ် အိၣ်ဝဲယဲၢ်ကလီဃၣ်ဃၣ်ဒီး မ့ၢ်အအါကတၢၢ်ဝံၤ ကီၢ်ရ့ၣ်ဒူပျၢ်ယၣ်အပူၤ တကလီတခီဘျဲၣ်, ကီၢ်ရ့ၣ်ဒူသထူၣ်အပူၤ တကလီဃၣ်ဃၣ်, ကီၢ်ရ့ၣ်ဘျံးဒဝဲၢ်အပူၤ တကလီဘျဲၣ်, ကီၢ်ရ့ၣ်တီအူအပူၤ ဃိးကလးဘျဲၣ်, ကီၢ်ရ့ၣ်ဖၣ်ပူၣ်အပူၤ ဃိးကလီဃၣ်ဃၣ်ဒီး ကီၢ်ရ့ၣ်ဖၣ်အၣ်အပူၤ ခံကလးဘျဲၣ် ဘၣ်ပာ်တ့ၢ်ဟံၣ်ဃီဃ့ၢ်ပူၤဖျဲးသးအဂ့ၢ် ပာ်ဖျါဃာ်ဝဲန့ၣ်လီၤ. သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤဝံၤအလီၢ်ခံ သုးကီၣ်ကးအသုးခးလီၤကျိဖးဒိၣ်ဒီး ကလံၤကျါဒုးယၤတဖၣ်အဃိ 2023 နံၣ် လါဒံၣ်စ့ဘၢၣ်အပူၤ KNU တၢ်ပၢဟီၣ်ကဝီၤပူၤ ပှၤလီၢ်ခမံဖိအနီၣ်ဂံၢ်အိၣ်ဝဲ 7 ကလီဘျဲၣ်ဒီး လၢ 5 လါဘျဲၣ်အတီၢ်ပူၤ ဟဲအိၣ်အါထီၣ်ဝဲ 3 ကလီဃၣ်ဃၣ်န့ၣ်လီၤ. KNU တၢ်ပၢဟီၣ်ကဝီၤ 2023 နံၣ်အပူၤ သုးကီၣ်ကးအသုးဖီၣ်မၤသံ ထံဖိကီၢ်ဖိကမျၢၢ်လၢ ကမၤတအိၣ် 200 ဃၣ်ဃၣ်အဂ့ၢ် ဖဲလါယနူၤအါရံၤ 18 သီအနံၤန့ၣ် KNU ပာ်ဖျါဃာ်ဝဲန့ၣ်လီၤ. သုးကီၣ်ကးန့ၣ် ဖဲ 2023 နံၣ်အပူၤ ခးလီၤတၢ်လၢကလံၤကျါ လၢ KNU တၢ်ပၢဟီၣ်ကဝီၤပူၤ အဘျီ 800 ဃၣ်ဃၣ်, ခးလီၤတၢ်လၢကျိဖးဒိၣ်အဘျီ 2000 ဘျဲၣ်, ခးကမျၢၢ်လၢတအိၣ်ဒီးတၢ်ဂ့ၢ်တၢ်ကျိၤအဘျီ 50 ဘျဲၣ်ဒီး ဖီၣ်မၤသံတၢ်ပာ်ဃုာ် မၤကမၣ်ပှၤဂ့ၢ်ဝီတၢ်ကမၣ် အိၣ်ဝဲအဘျီ 3000 ဘျဲၣ်အဂ့ၢ် တဲဝဲန့ၣ်လီၤ. ဘီမုၢ်စၢဖှိၣ်ကရၢဘၣ်ထွဲ တၢ်ဟ့ၣ်ဟီၣ်ခိၣ်ဖိ တၢ်မၤစၢၤတၢ်တဲပီၣ်တဲသကိးဝဲဒီး UNOCHA တၢ်မၤနီၣ်မၤဃါအဖီခိၣ် ကီၢ်ပယီၤဒီတဘ့ၣ်အပူၤ ပှၤလီၢ်ခမံဖိလၢ ဘၣ်ပာ်တ့ၢ်ဟံၣ်ဃီတၢ်အိၣ်ဆိးလီၢ် ဘၣ်ဃ့ၢ်ပူၤဖျဲးသး နီၣ်ဂံၢ်အိၣ်ထီၣ်ဝဲ 3000 ဘျဲၣ်လံန့ၣ်လီၤ. R2K, Radio 2 Karen. ဖဲအပူၤကွံာ်လါယူၤ 19 သီအနံၤန့ၣ် ယ့ၣ်ဖၠူၣ်ကီၢ်ဆၣ် မြောက်ချောင်းသဝီကပၤ သုးကီၣ်ကးဒီးတၢ်ပၢၢ်ဆၢသုးပာ်ဖှိၣ်တဖၣ်အဘၢၣ်စၢၤ တၢ်ဒုးကဲထီၣ်သးဝံၤ သုးကီၣ်ကးပှၤသုးဖိတစှၤန့ၢ် 30 ဂၤသံဝဲဝံၤ 20 ဂၤဃၣ်ဃၣ်ဘၣ်ဒိဝဲအဂ့ၢ် တၢ်သ့ၣ်ညါဘၣ်လၢတလၢကီၢ်စဲၣ်တၢ်ပၢၢ်ဆၢသုး MSFFO န့ၣ်လီၤ. ခံခီခံကပၤတၢ်ဒုးအပူၤ တၢ်ပၢၢ်ဆၢသုးပာ်ဖှိၣ်တဖၣ်စ့ၢ်ကီး ဘၣ်ဒိဝဲလွံၢ်ဂၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. အစးထီၣ်လၢဂီၤ 8 နၣ်ရံၣ်တုၤ ဟါ 3 နၣ်ရံၣ်တၢ်ဒုးလၢအယံၤ 7 နၣ်ရံၣ်အဆၢကတီၢ်ပူၤ သုးကီၣ်ကးတကပၤ ခးလီၤကျိဖးဒိၣ်တဖၣ်အိၣ်ဝဲအသိး တၢ်ပၢၢ်ဆၢသုးပာ်ဖှိၣ်တဖၣ်စ့ၢ်ကီး လဲၤခိးကဝီၤတံၢ်ဝဲ သုးကီၣ်ကးအသုးဟူးဂဲၤတၢ်လီၢ်တဖၣ်ဝံၤ ခးကဒါက့ၤလၢ drone တဖၣ်အဂ့ၢ် တလၢကီၢ်စဲၣ် တၢ်ပၢၢ်ဆၢသုး MSFF ပှၤဘၣ်မူဘၣ်ဒါ နိုင်နဂါး တဲဝဲန့ၣ်လီၤ. အဝဲသ့ၣ်သုးကျိၤကးတံာ်ဝဲခံကပၤဒီးဒုးဝဲလီၤ. ဟဲတ့ၢ်လီၤမ့ၣ်ပိၢ်လၢကဘီယူၤလီၤ. ခလရ 282 သုးရ့ၣ်ခးလီၤကျိဖးဒိၣ်လီၤ. ဘၣ်ယိၣ်လၢပပှၤသုးဖိသးသမူတၢ်လီၢ်ဘၣ်ယိၣ်အသိး တမ့ၢ်စ့ၢ်ကီးတၢ်ထီၣ်ဒုးသုးကလၢၤဘၣ်အဃိ ပဂုၤက့ၤခံလီၤအဂ့ၢ် နိုင်နဂါး တဲဝဲန့ၣ်လီၤ. သုးကီၣ်ကးတကပၤ ဒ်သိးကန့ၢ်က့ၤ ယံၤတဝဲၢ်သိလ့ၣ်ကျဲမုၢ်လၢ တၢ်ပၢၢ်ဆၢသုးပာ်ဖှိၣ်တဖၣ်ပၢဃာ်အံၤအဂီၢ် မၤဝဲဒုးယၤရဲၣ်ကျဲၤတဖၣ်ဝံၤ မၤပှဲၤအါထီၣ်သုးဂံၢ်ဘါအဂ့ၢ် တၢ်ပၢၢ်ဆၢသုးပာ်ဖှိၣ်တဖၣ်တဲဝဲန့ၣ်လီၤ. တၢ်ဒုးကဲထီၣ်သးအကတီၢ် ဖဲမုၢ်ဃ့ၢ်လီၤ 1 နၣ်ရံၣ်ဘျဲၣ်အဆၢကတီၢ် သုးကီၣ်ကးတကပၤ ကဘီယူၤတသုးဟဲခးလီၤတၢ်ဖဲ မြောက်ချောင်းသဝီအံၤလၢလွံၢ်ဘျီအသိး ခးလီၤတၢ်စ့ၢ်ကီးလၢကျိဖးဒိၣ်တဖၣ်န့ၣ်လီၤ. တၢ်ဒုးဝံၤအကတီၢ်စ့ၢ်ကီး သုးကီၣ်ကးတကပၤ ခးပိာ်ထီၣ်ကျိတဖၣ်ဝံၤလီၢ်ခံ နုာ်လီၤအိၣ်လၢသဝီပူၤအဂ့ၢ် တၢ်သ့ၣ်ညါဘၣ်လၢတၢ်ပၢၢ်ဆၢသုးတဖၣ်အအိၣ်န့ၣ်လီၤ. သဝီအံၤဟံၣ်ခိၣ်အိၣ်ဝဲ 100 ဘျဲၣ်ဝံၤ သုးကီၣ်ကးတကပၤဟဲတ့ၢ်လီၤမ့ၣ်ပိၢ်ဒီး ခးလီၤကျိဖးဒိၣ်သ့ၣ်တဖၣ်အဃိ ဟံၣ်ခိၣ် 30 ဖျၢၣ် မ့ၣ်အူအီၣ်ဟးဂီၤကွံာ်ဝဲအသိး လီၢ်ကဝီၤကမျၢၢ်တဖၣ် ဘၣ်ဃ့ၢ်ပူၤဖျဲးအသးအဖၢမုၢ်န့ၣ်လီၤ. တၢ်ဒုးအပူၤ တလၢတၢ်ပၢၢ်ဆၢသုး တီနီၣ်သုးကျိၤ ABSDF ကၣ်ပီးကမျၢၢ်တၢ်ဒီသဒၢသုးဒီး သုးမုၢ်ကရၢအဂၤတဖၣ်ပာ်ဃုာ်ဝဲန့ၣ်လီၤ. ယံၤတဝဲၢ်ကျဲမုၢ်ဖီခိၣ် သုးကီၣ်ကးသုးကျိၤတဖၣ် မၤဝဲဒုးယၤရဲၣ်ကျဲၤတဖၣ်အဃိ ကိးဆၢကတီၢ်ဒဲးအပူၤ တၢ်ဒုးကဲထီၣ်သးသ့ဝံၤ ကမျၢၢ်တဖၣ်တခီ တၢ်ဂ့ၢ်အရ့ဒိၣ်မ့ၢ်တအိၣ်ဘၣ်န့ၣ် တၢ်သူတဟးလ့ၢ်လိာ်ဘၣ်လၢ ကီၢ်စၢဖှိၣ်ကျဲမုၢ်ဖးဒိၣ်အဖီခိၣ်အဂ့ၢ် ဒုးသ့ၣ်ညါဟ့ၣ်ပလီၢ်ဃာ်ဝဲန့ၣ်လီၤ. R2K, Radio 2 Karen. ကီၢ်ပယီၤကလံၤစိးတကပၤ ကလုာ်ဒူၣ်ပာ်ဖှိၣ်စုကဝဲၤတဖၣ်ဒီး သုးကီၣ်ကးအဘၢၣ်စၢၤ ဖၢဖုကွံာ်လါယနူၤအါရံၤန့ၣ် တရူးနုာ်လီၤလၢတၢ်ဘၢၣ်စၢၤအဃိ မၤဃးဝဲတၢ်ပတုာ်တၢ်ခးတစိၢ်တလီၢ်တၢ်အၢၣ်လီၤအံၤ သုးကီၣ်ကးတကပၤ မၤကမၣ်ဝဲအဘျီတဖၣ်အဘျီအဂ့ၢ် သုးမုၢ်ကရၢသၢဖုကလုာ်ဒူၣ်ကရၢတဖၣ်တဲဝဲန့ၣ်လီၤ. ကီၢ်ပယီၤမုၢ်နုာ်တကပၤ တၢ်ဒုးတဖၣ်ဆူၣ်ထီၣ်ဝဲဆၢကတီၢ် ကလံၤစိးတကပၤစ့ၢ်ကီး သုးကီၣ်ကးတကပၤမၤကမၣ်ဝဲ တၢ်ပတုာ်တၢ်ခးတၢ်အၢၣ်လီၤဝံၤ ဟဲဒုးတၢ်အဂ့ၢ် AA ရခိုင်သုးမုၢ်ဒိၣ် MNDAA ကိုးကန့်သုးဒီး TNLA တဢင်းသုးကရၢလၢမ့ၢ် သုးမုၢ်ကရၢသၢဖုစံးဝဲန့ၣ်လီၤ. လါယူၤ 17 သီအနံၤန့ၣ် တဢင်း TNLA သုးပၢဆှၢဃာ် မိၢ်ကီၢ်ကီၢ်ဆၣ်ကပၤ သုးကီၣ်ကးတကပၤဟဲခးလီၤတၢ်လၢကလံၤကျါအဃိ လီၢ်ကဝီၤကမျၢၢ်သံဝဲတဂၤဝံၤ သးနံၣ် 10 အိၣ်ဖိသၣ်ပာ်ဃုာ် ပှၤသၢဂၤဘၣ်ဒိဝဲအဂ့ၢ် TNLA တဲဝဲန့ၣ်လီၤ. ဖဲလါယူၤ 18 သီနံၤစ့ၢ်ကီး တဢင်း TNLA သုးပၢဆှၢဃာ်ဟီၣ်ကဝီၤပူၤ သုးကီၣ်ကးတကပၤဟဲဒုးဝဲလၢ drone အဃိ TNLA အပှၤသုးဖိတဂၤဘၣ်ဒိဝဲန့ၣ်လီၤ. သုးကီၣ်ကးတကပၤ ဒိးတဲာ်ကွံာ်တၢ်ဖိတၢ်လံၤလၢတၢ်ဟ့ၣ်ထီၣ်ဆူ တဢင်း TNLA သုးအအိၣ်တဖၣ် ခးဆိကျိဖးဒိၣ်တဖၣ်လၢတၢ်လီၢ်အယံၤအဂ့ၢ် တဢင်းသုးမုၢ်ဒိၣ် TNLA တဲဝဲန့ၣ်လီၤ. ဘၣ်ထွဲဒီး TNLA အတၢ်တဲတဖၣ်အဖီခိၣ် သုးကီၣ်ကးတကပၤက့ၤခီဆၢတဲကဒါက့ၤဝဲတအိၣ်နီတမံၤဒံးဘၣ်န့ၣ်လီၤ. R2K Radio သုးကရၢ ကၠီၣ်တဲၣ်မူခိၣ်ကလံၤသီၣ်ဂီၤဝဲၤကျိၤ TMD ဟ့ၣ်ပလီၢ် ထုးထီၣ်ဘိးဘၣ်ရၤလီၤဝဲလၢ မုၢ်ထီၣ်ကီၢ်စဲၣ်သၢဘ့ၣ်လၢမ့ၢ် ရ့ၣ်ယၣ်, ကၠနဘူရံၤဒီး ထြၢၣ်တဖၣ်အပူၤ မူခိၣ်ကဆူးဝဲလီၤ. ဝ့ၢ်ဘီကီၢ်တၢ်လီၢ် 40 မျးကယၤအပူၤ မူခိၣ်စူၤသ့အဃိ တၢ်ကဆိၣ်ဘၣ် တၢ်ဒီသဒၢသးလၢမူခိၣ်စူၤထံအဂီၢ် ပှၤလၢအိၣ်ဆိးဖဲဝ့ၢ်ဘီကီၢ်တဖၣ် တၢ်ဟ့ၣ်ဒုးသ့ၣ်ညါဝဲလီၤ. ကပျံၣ်ပီၣ်လဲၣ်အဆၢခိၣ် လပီအကစီၣ်ထီၣ်ထီၣ်အိၣ်တုၤလၢ 2 မံးတၢၢ်သ့လီၤ. TMD 24 နၣ်ရံၣ် တၢ်တယာ်မူခိၣ်ကလံၤသီၣ်ဂီၤအဖီခိၣ် မုၢ်နုာ်ကလံၤထံးကလံၤန့ၣ် လူၤဘဲဃာ်ဝဲ ကပျံၣ်ပီၣ်လဲၣ် ကၠီၣ်တဲၣ်ပီၣ်လဲၣ်က့ၣ်ကျီဒီး ကီၢ်ကၠီၣ်တဲၣ်န့ၣ်လီၤ. တၢ်န့ၣ်အဃိ ကၠီၣ်တဲၣ်တၢ်လီၢ်တနီၤပူၤ လီကလံၤမုၢ်တဖၣ် အူတၢ်သ့ဝံၤ ကၠီၣ်တဲၣ်မုၢ်ထီၣ်တကပၤဒီး မုၢ်နုာ်ကလံၤထံးတကပၤအပူၤ မူခိၣ်စူၤဒိၣ်သ့ဝဲလီၤ. ပှၤလၢအိၣ်ဆိးဖဲတၢ်လီၢ်ဖဲန့ၣ်တဖၣ်အပူၤ ကဘၣ်ပလီၢ်သးလၢမူခိၣ်စူၤဒိၣ်ဒီး ထံဒိၣ်တဖၣ်အဂ့ၢ် ဟ့ၣ်ပလီၢ်ဒုးသ့ၣ်ညါဝဲန့ၣ်လီၤ. ကပျံၣ်ပီၣ်လဲၣ်အဆၢခိၣ် လပီဒိၣ်ထီၣ်သ့အဃိ ပှၤဟးထီၣ်ဟးလီၤလၢပီၣ်လဲၣ်ထံကျဲတဖၣ် ကပလီၢ်သးဒီး ကဟးဆှဲးဘၣ်တၢ်လီၢ်လၢကလံၤမုၢ်လီၤအလီၢ် ဟ့ၣ်ပလီၢ်ဝဲလီၤ. ကၠီၣ်တဲၣ်ကလံၤစိး 30 မျးကယၤအပူၤ လီကလံၤမုၢ်တဖၣ်အူတၢ်သ့ဝံၤ လီၤဆီဒၣ်တၢ်လၢကီၢ်စဲၣ် မဲဟီၣ်စီၣ်, ခၠ့မၢ်, ခၠ့ရၢၣ်, ဖ့ရၢ, နၢၣ်, တၢ်, ပစၢၣ်နုာ်လၢ်ဒီး ပဆၢဘၣ်တဖၣ်အပူၤလီၤ. တၢ်ကိၢ်အသီဃီအိၣ်ဝဲ 24 တုၤ 28 degree Celsius သ့ဝဲန့ၣ်လီၤ. ကၠီၣ်တဲၣ်ကလံၤစိးတကပၤအပူၤ လီကလံၤမုၢ်တဖၣ်အူတၢ်လၢတၢ်လီၢ် 30 မျးကယၤအပူၤသ့ဝဲဝံၤ လီၤဆီဒၣ်တၢ်လၢကီၢ်စဲၣ် နၢခၢၣ်, ဘိၣ်ခၣ်, အၣ်ဒိၣ်သနံး, စကိးနခိၣ်, နခိၣ်ဖးနိၣ်, မိၢ်တဟၣ်, ဆၣ်ယဖၣ်, အနၢ်ခရိၣ်ဒီး အပိၣ်ဆၣ်သနံးတဖၣ်အပူၤလီၤ. တၢ်ကိၢ်အသီဃီကအိၣ်ဝဲဖဲ 24 တုၤ 27 degree Celsius သ့ဝဲလီၤ. ဝ့ၢ်ဘီကီၢ်ဒီးအခိၣ်ဃၢၤတၢ်လီၢ် 40 မျးကယၤ လီကလံၤမုၢ်အူတၢ်သ့ဝံၤ တၢ်ကိၢ်အသီဃီကအိၣ်ဝဲဖဲ 26 တုၤ 28 degree Celsius သ့ဝဲန့ၣ်လီၤ. R2K Radio.